ဘီန့ၣ် အမၤလိာ်သးဘီ အတၢ်တဲဝဲ နမ့ၢ်ဟးဒ်နကတိၢ်နဒုၣ်ဒါ နဒုၣ်ဒါခါဒါ နခါနဒုၣ်ဒါ ဘၣ်ဆၣ်ကမျၢၢ်လၢနမ့ၢ်မၤန့ၢ်အီၤန့ၣ် နတဘၣ်မၤဆူးမၤဆါဘၣ်. ပျဲက့ၤအီၤဂ့ၤဂ့ၤဘၣ်ဘၣ်. တခီမ့ၢ်လၢတၢ်နုာ်တၢ်ပၢၢ်ဆၢပၢၢ်တၢ်သးပှၢ် တၢ်တဘၣ်နီတဆူၣ်ဘၣ်. ဒုၣ်ဒါလၢဘၣ်ခးက့ၤ ဒီးကမျၢၢ်ဒုးမၤမ့ၢ်န့ၣ် တဲတၢ်ပှၤတနီၤဒၣ် အမၤမကၢ်လီၤလီၤ. ကဒီး သးဆါဂ့ၤကမျၢၢ်ဟီ သးဆါဂ့ၤသုးကွၢ် တၢ်နီၢ်ကမျၢၢ်တူၢ်လိာ်သးဆါ ပှၤက့ၤကိးပှၤကမျၢၢ်ဟဲက့ၤညါပမၤငီၤ မၤကဘူၣ် ယဲကမျၢၢ်ယခးညါ မ့ၢ်ကမျၢၢ်သုး ယခးညါထံကးတၢ် တၢ်ဂၤကဝံသ့ကၠိဖိတဖျၢၣ် အခိၣ်နၢ်ဃ့ဝါလဲၣ် မ့ၢ် ခိၣ်နၢ်ဃ့ဒုး ပတဲနၤဂ့ၤပီၣ်တၢ် ဟဲက့ၤဒီးအသိကဲလံလီၤ ဟးဒုးပီၣ်တၢ်လၢဂ့ၤ ခိၣ်နၢ်ဃ့ဝါဟဲလီၤ ဝံ ကၠိဖိကၢ်နၤတဖျၢၣ် ဘီဒုးယၤဒုးအိၣ်နုၢ်ဃိဘၣ် အဒၢးလၢဆၣ်ပၠးဒီးလီၤ ယလဲၤဒီးဆၣ်ပၠးလီၤ ဖိယတဲပယီၤပလူၤဟါကဆၣ်ပၠးလီၤ ယဲဆၣ်ပၠးဆၣ်ပၠး အမိၢ်လံၤအီၤ ယကိးဆၣ်ပၠး နကိးဆၣ်ပၠး တနံၤဘၣ်လၢ တၢ်ဆၣ်ပၠးမ့ၢ်ပယီၤကိး ယကိးဝဲ ဆိလံပယီၤမ့ၢ်ထံ မ့ၢ်လၢ ယဆိလၢဝံ မ့ၢ်လၢအကးကးလၢ ဖးပူၤတကဲန့ၣ် တဲတၢ်ဂၤပှၤတူၢ်ဖိဝဲ ဒီးယၤ ခဲန့ၣ်ယမၤကိးဒဲးမး ဒ်ဆိဒၣ်ယစိာ်ကျိဝဲ နတလိၣ်ကးကီးလၢပှၤတူၢ်ဖိဘၣ် နကးတၢ်ခဲန့ၣ်အက့ၤဃ့ကဲ ဘီ ဒီးပှၤဆှၢဒိၣ်ဝဲဘၣ် ဘီဖးပူၤတဲလဲၤဆှၢလၢထံကျိကၠီ လၢ ခဲန့ၣ် ဖိလ့တ့ၢ်အူန့ၣ် ထံဖျၢၣ်ပာ်န့ၣ် အဝဲ အကဲပှၤဘၣ်မၤလၢအအိၣ်ဝဲသုးပၢၤ မ် ဒီးလဲၤမ့ၢ်မုာ်လဲၣ် အကိးယအူတဲ လဲၤမ့ၢ်မုာ်လၢကွၢ်စၢ်သ့ၣ်လီၤ ဖဲဒဲးဒ်န့ၣ်ဟါ လဲၤ လဲၤဝဲဒၣ် နကွဲးဘၣ်ဘူး ဘၣ်မီၢ်လၢဘၣ်မီၢ်လၢကျိလီၤ လဲၤ လဲၤဝဲဒၣ်လဲၤညီဖဲခူၣ်ဆီသူၣ်ဂဲၤ သ့ၣ်ဖူဖူဒၣ် အဝဲလဲၤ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 ထံကၢတီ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 ဘျီဒၣ် တွဲၤလၢကိၣ်လီၤ ပီၣ်တၢ်ပိာ်ညါ ဖဲညါယတဲပယီၤတဘၣ်န့ၣ် အတမ့ၢ်လၢအကျဲဘၣ်န့ၣ် ကိၢ် အဝဲလဲၤခွဲခွဲလဲၤခွဲလဲၤ ဘီဒၣ် နခွဲလဲၤဘီန့ၣ် အတလူၤဘီဒၣ် နထူၣ်ကၠီၤလၢ်န့ၣ် အဃးဒံးအီၤ ယဆိလၢအမ့ၢ်တကယၤခးလီၤထံကျါန့ၣ် ယဃးဒံးအီၤဘီန့ၣ်ဟဲက့ၤ ဟဲက့ၤဘီယဝုၤဂၤခံ ယပျးန့ၢ်ဂၤ အကျဲလၢကျိ ထီၣ်ဝဲ ဘီလဲၤထီၣ်ကွၢ်ကစၢၢ် ကွၢ်ဘီတဲ တဲဒၣ်တဲ ထံဒၢက့ၤထံဒၢကူ တဲဒၣ်ကနၣ်ပှၤဂၤနတွၤ ခးဂၤတလူၤညါလၢၤဘၣ်. မ်ယတဲနဟဲကဲအီၤပီၣ်တၢ်န့ၣ် ပှၤကွဲးနၤလၢပီၣ်တၢ်န့ၣ် နလါလဲကဘၣ်အိၣ်ဝဲ တဲတအိၣ်ဘၣ် အအိၣ်အမ့ၢ်တအိၣ်နတဟဲဘၣ် နကွၢ်ဃ့ဝါလံဘီန့ၣ် အတဲတအိၣ်ဘၣ် တအိၣ်ဘၣ်ဟးကၢ်တၢ်ကၢ်ကၢ် ကနၣ်ပှၤဂၤယဘၣ်မၤနၤလီၤ အဝဲယဝံၣ်မူ ယဝံၣ်မူလၢကျိအယပာ်ယီၤလီၤ ချီ အကလုၢ်သီလီၤ ယက့ၤဝံၣ်သုအချီ ကလုၢ်သီလီၤ ယဝံၣ်မူဝံၣ်သုဝံၣ်မူဝံၣ်သုကျိတဘျုးစဲး အလီၢ်တဘၣ်န့ၣ် တမ့ၢ်ဘၣ်တဂၤယၤဃိနၤလၢနသံဝံၤအလီၢ်ခံ ကနလဲၤဒီး ခူၣ်ဆၢထၢၣ်အခိၣ်ဒၢန့ၣ် ယပသ့ၣ်ဂၤခိၣ်သးက့ထါ ကနလီၤညါကဘု ပှ့ၤခိၣ်နွဲပျုၤလၢ မီဒ့ယဘၣ်လီၤကိးကါ လူၤခံဘျီဆ့ကၤပျၢ်ချါ နကၢၢ်ဒီးလုၢ်တဘိ နလုၢ်ဘိယမၤတၢ်တဘိ ကွၢ် ဒီးဆ့ကၤဒုကၤရၣ် ဒီးတခါခါက့ဒိၣ် တခါခါက့ဒိၣ် ဒီးတခါတၢ်တအိၣ်က့နီတမံၤဘၣ် ဒီးခံဘျီဆ့ကၤ အန့ၣ်ဘီလီၤဆီဘၣ် ဝံၤအီၤယံၤကူၣ်ကၤလီၤဂၤဒ်လီၤလီၤ ဘၣ်ယၤန့ၣ်ယံၤလီၤပျၢ်ချါ ယမ့ၢ်ကွၢ်လီၤလၢထံတၢ်ယဲယဲက့ၤလၢထံတၢ် ယဲက့ၤလၢ တၢ်ဒဲးဘးန့ၣ်ပိာ်ယခံဝဲ တၢ်ဂၤတၢ်ပျံၤက့ၤလီၤ ဖဲယဃိခါယပျံၤဧါ မ့ၢ်ယခံလၢသုးက့ၤလီၤန့ၣ် ယဟးခီကဒါလီၤန့ၣ် ယမၤသံဝဲဒၣ် ယမ့မ့ၢ်အကွၢ်လၢသုထံခံ မ့ၢ်အကွၢ်ထံတၢ်ဝဲဒၣ် ဒ်က့ၤဝဲဒၣ် ယခံသုးက့ၤ ယမၤကမၣ်ဖဲန့ၣ်ဂၤ နန့ၣ်ယတဲယတၢ်ကမၣ် မ့ၢ်ကမျၢၢ် မ့ၢ်တၢ်မုၢ်ယၤလၢၤဘၣ် မ်ဒီးကဲလီၤ လၢပပိာ် ပစိၤဆူဝဲခါဒုး ဒ်န့ၣ်ခါဒီး ပတိၢ်ဘၣ်ခီဘၣ်ဒီး ပမၤမတၤယဲၢ်ဒီး နတမၤသံအဝံၤ မ့မ့ၢ်ကွၢ်ထီၣ်ဒီးထံထံခံဘၣ်ဝံၤနီၤ, ကွၢ်ထံထီၣ်, ထံခံသူယဲ, ဟဲက့ၤလီၤကွၢ်ထွဲနခံဝဲန့ၣ်, မ့ၢ်ဒီးအကွၢ်ထွဲလီၤခံလီၤန့ၣ် နဟဲက့ၤဝဲ, မ့ၢ်လူၤပကံၢ်ငါန့ၣ်, နပှၤတဂၤ အိၣ်ခံထီၣ်ထီၣ်ထီၣ် ဆၢတၢ်, ကနၣ်မတၤမိၢ်လၢ, ဟဲလီၤ, အတဲဒၣ်မ့ၢ်, ပှၤတဲနမၤထံပိာ်တၢ်မနုၤဘၣ်, တၢ်ဟဲတၢ်တထံၣ်မိၢ်လၢ, ဒီးပိာ်တၢ်ဒၣ်, အခိၣ်တၢ်ဃံလီၤကလဲာ်ဂီၢ်န့ၣ် အစံၣ်ဂၤဒ်တမံၤလီၤ, အစံၣ်ဂၤယလီၤခံဂၤဒ်, အန့ၣ်ဘီယမံအီၤဖဲ, နအိၣ်ဒၢးဖဲထံပျၢၤထၣ်န့ၣ်, ပနၢ်မုၢ်ဝါလီၤဘီ, မဲာ်ပိာ်သီ, တကျးဘျီယမံဝဲအိၣ်လီၤဖိ, အိၣ်လီၤဖိဖိဟဲဒီး အိၣ်လီၤစဲစဲဒီး, ကိၣ်ဒီးပူၤထံပူၤဒိၣ်ကမၤခီၣ်ဖံးဒီး, လူၤထီၣ်ချ့, အဘၣ်မီၤ, ခဲန့ၣ်, ပယီၤမဲာ်ပူၤန့ၣ်, အန့ၣ်ဘျီ, နစံၣ်ဒီးလၢဘိနမၤဘၣ်ပျံၤ,